OK နီၤ အိၣ်မုာ်ဆိးပၢၤနီၤ สวัสดีพี่น้องเพื่อนทุกคนနီၤ ဂီၤနံၤဟါလၢအဂ့ၤ တနံၤညါအံၤ အိၣ်ဒီးတၢ်သးအုးဒိၣ်ဒိၣ်အါအါတခါဒီး တၢ် ယိၤတဲဝဲလၢစံးအကၠါဒွဲနီၤ ခီပညီကဲဝဲတၢ်သးတမုာ်ဘၣ်န့ၣ်မး အကဲတၢ်သးတမုာ်ဘၣ်န့ၣ် စံးတၢ်ဟီန့ၣ် တမ့ၢ်ဒ်အဝဲဂၤနီတမံၤဘၣ်နီၤ ဘူးထီၣ်ဘူးထီၣ်ဒီးကတုၤဃီနီၤ လၢပကၠီၤစိလိၤကဘၣ်လဲၤထိဝဲဒၣ်လၢဂီၤအံၤနီၤ အဃိသတးန့ၣ်နီၤ အကဲဝဲဒၣ်ခဲအံၤန့ၣ် အဝဲဒၣ် problems နီၤ ပတဲ တၢ်ဂ့ၢ်ကီအိၣ်ထီၣ်ဝဲဒၣ်လၢ ဖးဒိၣ်ခံခါညါမးနီၤ တၢ်ဂ့ၢ်ကီဖးဒိၣ်ခံခါလၢအကဝဲဒၣ်လၢ weak ဒီး hydration န့ၣ်တဖျိဘၣ်မးနီၤ အကဲဝဲဒၣ်အထံဒီးအကံလိန့ၣ်တဖျိဘၣ်အဃိသတးန့ၣ်နီၤ ကဲဝဲဒၣ်ကီတၢ်ခဲဖးဒိၣ်ညါနီၤ ဒီးလၢတၢ်ကီတၢ်ခဲအပူၤန့ၣ် ဘၣ်မနုၤဃိလဲၣ် ဆၢကတီၢ်န့ၣ် တအိၣ်လၢၤဝဲဒၣ်လၢ ပကၠီၤစိလိၤဝီၤဃီလၢၤဘၣ်မးနီၤ ခီပညီလၢနထံကဖျိ နကံလိကဖျိဂီၢ်န့ၣ် တမ့ၢ်တၢ်ဘီၣ်ဘၣ်နီၤ နကဘၣ်ဝဲဒၣ် နကဘၣ် practice နီၤ အဝဲတမီၢ်ဘၣ်နီၤ အဃိသတးန့ၣ် အကဲဝဲဒၣ်တၢ်ဆၢကတီၢ်တအိၣ်လၢၤဘၣ် အဃိသတးန့ၣ်နီၤ တၢ်ဂ့ၢ်တၢ်ကျိၤန့ၣ် ဒ်လဲၣ်ဒ်လဲၣ်အဃိသတးန့ၣ်နီၤ ပကၠီၤစိလိၤကမၤက့ၤဝဲဒ်လဲၣ် ဒီးခံမံၤမံၤန့ၣ် အဝဲဒၣ်လၢ ဒ်သိးကထိဝဲတထိဝဲန့ၣ် ခီပညီကဘၣ်လဲၤ test ကိးဝဲဒၣ်ဒီး အဝဲအဆိတဂၤန့ၣ်မး ပှၤညီလၢအဝဲမူဒါ အဝဲကီၢ်လါတဂၤန့ၣ်မး ကီၢ်လါလၢယတဲမၤတဂၤန့ၣ် အဝဲကဘၣ်လဲၤတဲသကိးဝဲဒၣ်ဒီးအဆိတဂၤန့ၣ် ခီပညီတဲသကိးဒၣ်ဒီးအဆိန့ၣ် ကဘၣ်မၤဝဲဒ်လဲၣ် ကထိဒံးဧါ ဒီးတထိလၢၤဘၣ်ဧါ ဒီးခံမံၤမံၤဟီန့ၣ်န့ၣ် ကဲဝဲဒၣ်လၢ ပကတဲဒ်လဲၣ် အကဘၣ်ဟ့ၣ်အါထီၣ်က့ဧါ ကဘၣ်ဖၢနုာ်အါထီၣ်က့ဧါ ခီပညီနကဘၣ်လဲၤ တဲသကိးတဲသကိးဝဲဒၣ်ဒီး အဝဲအကူၣ်ဒီးမး အဆိတဂၤန့ၣ် ဒီးဒ်လဲၣ်ဒ်လဲၣ်ဟီန့ၣ်န့ၣ် အကဲ ဝဲ ONE Championship နီၤ ဝဲဒၣ်ဖဲန့ၣ်န့ၣ် ကွဲးလီၤဝဲဒၣ်လၢ တၢ်ဒ်လဲၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ပကဒုးသ့ၣ်ညါက့ၤဒီးသုလၢခံနီၤ နုာ်လီၤကွၢ်လၢပ social media ပူၤနီၤ အဃိသတးန့ၣ်နီၤ အဝဲ တၢ်ဂ့ၢ်တၢ်ကျိၤခါန့ၣ် ဟဲကွဲးဝဲဒၣ်လၢကီၢ်လါကျိာ်ဒီးယိၤကျိာ်မးနီၤ အဃိသတးန့ၣ် ယတဲကျၢၤနီၤ ပတဲဒုးသ့ၣ်ညါဒီပုၢ်ဝဲၢ်သ့ၣ်တဖၣ်နီၤ ယတဖးလီၤဘၣ် ဘၣ်မနုၤဃိလဲၣ် ယနာ်လၢပှၤဖးကီၢ်လါဘၣ်န့ၣ်ကဘၣ် ဒီးပှၤဖးယိၤန့ၣ်ကဘၣ်လီၤ အဃိသတးန့ၣ်နီၤ ယအဲၣ်ဒိးဟဲတဲကျၢၤပှၤညီနီၤ တၢ်ဂ့ၢ်ကီလၢ အဝဲဒၣ် ပကၠီၤစိလိၤဝီၤဂီၢ်ဒီးခဲအံၤမးနီၤ ဒီး ပထံၣ်နီၤဖးက့ၤတက့ၢ်နီၤ ဘၣ်မနုၤဃိလဲၣ်လၢတၢ်ဂ့ၢ်ကီန့ၣ် ပကွၢ်ကဒါက့ၤလၢပကၠီၤစိလိၤဝီၤဒီးထိလၢမဟါတဝီနီၤ ထိဒီးစ့စးနီၤ အဝဲန့ၣ်ခီဖျိလၢ weak ဒီး hydration အ problems လီၤနီၤ တၢ်ဂ့ၢ်ကီနီၤ ခီဖျိလၢ အဝဲဒၣ် weak န့ၣ် မဟါကီးတဝီန့ၣ် အ weak န့ၣ်ဖျိနီၤ အကံလိန့ၣ်ဖျိ ဘၣ်ဆၣ်သနာ်က့လၢ hydration နီၤ လၢအထံန့ၣ်တဖျိဘၣ် အထံတဖျိဘၣ်အဃိသတးန့ၣ် အထံန့ၣ် အတၢ်လိၣ်မးနီၤ အတၢ်လိၣ်ခံပီၤ အကဲနီၤ အဝဲ အီဒီးထံဒီး ကၢၤဒီး ကၢၤဘျီန့ၣ် အဝဲဘၣ်က့ၤလိဒီး အဃိသတးန့ၣ် ကဲနဘၣ် practice တၢ်ဖဲန့ၣ် နကဘၣ်ကၠီလိတၢ်ဖဲန့ၣ်တမီၢ်ဘၣ်နီၤ အဃိသတးန့ၣ် ဒ်သိးကဲဝဲ balance နီၤ လၢတၢ်ထိတမံၤတမံၤဂ့ၤန့ၣ် အိၣ်ဒီးတၢ်သိၣ်တၢ်သီ ဒီးတၢ်ထိတခါတခါဂ့ၤန့ၣ် အိၣ်ဒီးအဝဲဒၣ် policy အဃိသတးန့ၣ် တၢ်ထိမ့ၢ်ဂ့ၤ တၢ်မၤမ့ၢ်ဂ့ၤတမံၤတမံၤမးနီၤ အကဲဒၣ်လၢ worm နီၤ ဟီၣ်ခိၣ်ဒီဘျၢအတၢ်မၤအဃိသတးန့ၣ်ဒီး အိၣ်ဒီး policy အဃိသတးန့ၣ်နီၤ အကဲခဲအံၤ ပကၠီၤစိလိၤဝီၤန့ၣ် အဝဲ ဘၣ် ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢတၢ်ခံခါဒ်သိးယတဲမုၢ်ကီး weak ဒီး hydration နီၤ အဃိသတးန့ၣ်နီၤ ဒ်လဲၣ်ဒ်လဲၣ်ဂ့ၤနီၤ အကဲ ပသးတမုာ်ဘၣ်ဆၣ်သနာ်က့န့ၣ် ပဟ့ၣ်ဂံၢ်ဟ့ၣ်ဘါပကၠီၤစိလိၤ ဘၣ်ဆၣ်သနာ်က့န့ၣ် တၢ်လၢ ပ hydration ဒီးပ weak မ့ၢ်တဖျိဘၣ်န့ၣ် ပထိန့ၣ် အကဲ problem လၢအိၣ်မတၤလဲၣ် တၢ်ဂ့ၢ်ကီအိၣ်မတၤလဲၣ်န့ၣ် တၢတမံၤနီၤ တၢတမံၤန့ၣ် ပတန့ၢ်ဘိးနၢ်ဘၣ်နီၤ ပတန့ၢ်ဘိးနၢ်ဘၣ် ဒီးခံမံၤတမံၤန့ၣ် ပကဘၣ်ထိဝဲဒၣ်အပတီၢ်န့ၣ်ထီ အပတီၢ်ထီ ဖိအပတီၢ်ထီစံးတၢ်ဟီန့ၣ်န့ၣ် နကဘၣ်ထိဖဲအဒိမး နကဘၣ်ထိဖဲ 30 န့ၣ် နကဘၣ်ထိလၢ 30 ဒီးနမ့ၢ်ထိ 35 ဟီန့ၣ် ပှၤလၢအထိနၤအဆိတဂၤဟီန့ၣ် အကဲဝဲဒၣ်လၢ အကၢ်မးနီၤ အကၢ်အဃိသတးန့ၣ် နကဘၣ်ဟ့ၣ်လီၤက့ၤဒီး နဘၣ်ဟ့ၣ်လီၤက့ၤဒီး အဝဲန့ၣ် ခီပညီဘၣ်ဟ့ၣ်လီၤဖုၣ်အီၤက့ၤအကျိၣ်အစ့ မ့တမံၤမံၤမးနီၤ အဒိမးနီၤ အဃိသတးန့ၣ်ဒီးတကးဘၣ်မဲာ်ညါန့ၣ် အကဲဝဲဒၣ် တၢ်ဂ့ၢ်ကီဒ်သိးယတဲမုၢ်ကီးမးနီၤ ပမ့ၢ်နၢၤနာ်က့န့ၣ် ပတန့ၢ်ဘိးနၢ်ဘၣ် ပတန့ၢ်ဘၣ် အဘိးနၢ်ဘၣ်နီၤ ခီပညီ ဒီးခံမံၤမံၤန့ၣ် ပဘၣ်မၤဒ်မနုၤအကဲဒၣ်အတဘဲလၢၤဘၣ်နီၤ ခီပညီဒ်တၢ်ပာ်ပနီၣ်အတၢသိး မ့ၢ်လၢလၢပှဲၤပှဲၤမ့ၢ်အိၣ်ခံန့ၣ် ကဲ အဝဲန့ၣ်ဒုးတၢ်ဂ့ၢ်ကီဒိၣ်နီၤ ဘၣ်တဲအါတသ့ဘၣ်နီၤ အဃိသတးန့ၣ်နီၤ ကဲဟါညါအံၤဒုး တၢ်ဟဲ တံၤသကိးတဲသကိးဒီး ဒီပုၢ်ဝဲၢ်မ့ၢ်ဒၣ်ဖဲလီၤနီၤ အိၣ်မုာ်ဆိးပၢၤဂီၤဒံးဟါလၢအဂ့ၤနီၤ.